ဂီၤလၢအဂ့ၤ ဂီၤလၢအဂ့ၤ Good morning ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ, တနံၤညါဂီၤသီ 20 Monday တၢ်ကစီၣ်လၢ สำนักข่าวชายขอบ Trust Border News ပာ်လီၤဝဲဒၣ် ကွဲးဝဲဒၣ် ဒုးပာ်လီၤဝဲဒၣ်လၢမနၤလၢ 19 သီနၤဧၢ ဒီပုၢ်ဝဲၢ်ကညီဖိသ့ၣ်, တၢ်လၢအလီၤဆီလီၤထိၣ်ဒ့ၣ်န့ၣ် အိၣ်ဝဲဒၣ်ဖဲ တၢ်ကစီၣ်တခါအံၤအပူၤ လၢညါပယီၤတမၤယဲဘၣ်. အခါခါအံၤပကတဲမး ပယီၤန့ၣ်အိၣ်ဒီးအတၢ်ကူၣ်ဆီတလဲသးဂီၤ သ့ၣ်ညါဘၣ် ပယီၤပဒိၣ်န့ၣ်, မ့တမ့ၢ်ဘၣ်န့ၣ် ကအိးထီၣ်အသးလၢအလဲတစဲးဖိဧါ, တၢ်တခါန့ၣ်ဒုး နၢ်ကုခိၣ်ထူၣ်တလၢာ်ဒိၣ်ဒိၣ်ဘၣ် တဲညီလိၤလိၤနီၤ. ဘၣ်ဆၣ်သနာ်က့ တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲ 19 သီ ဖဲမဟါတနံၤလၢ ဝၤ Newsland အတၢ်ကစီၣ်တနံၤ ပာ်ဖျါထီၣ်ဝဲဒၣ်န့ၣ် လၢတဲဝဲဒၣ် คณะผู้แทนของรัฐบาลเมียนมา และแนวร่วมปลดปล่อยรัฐปะลอง กองกำลังปลดปล่อยแห่งชาติตะอัง ထံၣ်လီၤအသး ပကတဲမးလၢ ပယီၤအကမံးတံာ်ခိၣ်ကျၢၢ် လၢအဝဲဒၣ်ဃုထၢထီၣ်ဝဲလၢကသူၣ်ထီၣ်တၢ်မုာ်တၢ်ခုၣ် ဒီးကလုာ်ဒူၣ်လၢဖီၣ်စုကဝဲၤသ့ၣ်တဖၣ်န့ၣ် အိၣ်ဖှိၣ်သကိးဝဲဒၣ်လၢ နေပြည်တော် နၤဧၢ တဲဝဲဒၣ်နီၤ ပှၤလၢအလဲၤဝဲဒၣ်န့ၣ် မ့ၢ်ဝဲဒၣ်တအၣ် တအၣ်ပှၤဖီၣ်စုကဝဲၤသ့ၣ်တဖၣ် ခံဖုညါဖဲအံၤ ဒီးပလီၢ် အဝဲဒၣ်န့ၣ်လဲၤအိၣ်ဖှိၣ်ဝဲဒၣ်ဖဲ 19 သီမဟါလၢ နေပြည်တော် န့ၣ်လီၤ. ဒီးတၢ်ကစီၣ်သန့ ဒီဒူၣ်ဒီးပှၤဖီၣ်စုကဝဲၤအခိၣ်အဃၢၤကၢ်ဃၢၤသ့ၣ်တဖၣ်န့ၣ် ခိးကွၢ်ဝဲဒၣ်တၢ်ဟူးတၢ်ဂဲၤတၢ်အဆၢလၢကဖျါထီၣ်မ့ၢ် အကဟးထီၣ်လၢစုညၢသးပူၤမ့ၢ်စုညၢသးချၢတၢ်ကတိၤသကိးန့ၣ် ဒီးဘၣ်မနုၤလဲၣ် ပယီၤန့ၣ် အိၣ်ဒီးတၢ်မုၢ်လၢ်ကွၢ်စိလၢ အဝဲကလူၤထုးဘၣ်ဂီၢ်ဂ့ၤ ဒ်သိးတၢ်ဒုးတၢ်ယၤလၢအထံကီၢ်သုတအိၣ်လၢၤတဂ့ၤ ကလီၤစှၤဒၣ်ဝဲ တဖုဖုမး အတၢ်လူၤစ့အဝဲအံၤ ကိးစံယိဝဲ မ့ၢ်လၢတၢ်သူၣ်ဂ့ၤသးဘျၢ သူၣ်လိၤသးဘျၢအဖီခိၣ် မ့ၢ်လၢတၢ်ကူၣ်လၢအဒၢးက့ၣ်လဲၣ်ဒုး ပတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် အဝဲဒၣ်ကိးအိၣ်ဖှိၣ်ဝဲတဲဝဲဒၣ်တၢ်လၢ တကးဒံးဘၣ် လၢအပူၤကွံာ်န့ၣ် အဝဲထံၣ်လိာ်သးဒီးဝၤ အပှၤဖီၣ်စုကဝဲၤသ့ၣ်တဖၣ်စ့ၢ်ကီး အကမံးတံာ်တဲဝဲဒၣ် မ့မ့ၢ်လၢတၢ်န့ၣ်အဃိသတးန့ၣ် အဝဲကမၤထီၣ်ဝဲဒၣ် สหพันธรัฐ ဘၣ်သကိးဝဲဒၣ်ဒီး ကလုာ်ဒူၣ် တဂၤပၢပြးလီၤကစၢ် state အတသ့ၣ်ညါဘၣ်. မ့မ့ၢ်လၢတၢ်ကစီၣ်တခါအံၤခီန့ၣ် အဝဲသ့ၣ်ကတိၤသကိးတၢ် သုးခိၣ်လၢ PSLF ဒီး TNLA ပကတဲမးထီၣ်လၢ TNLA ဒီး တအၣ်အတၢ်ထူၣ်ဖျဲးအသုးမုၢ်ဒိၣ်ယဲလီၤ. ပှၤတဒူၣ်န့ၣ် အမံၤတမျိုးညါအံၤနီၤ. မ့ၢ်မတၤဒုးကလုာ်လဲၣ် တအၣ်မ့ၢ်တလၢာ်တဒူၣ်ယဲဒုး တယၤတဘၣ်ယဲဘၣ်. လၢ တအၣ်တကပၤန့ၣ် တဲဝဲဒၣ်ပာ်ဝဲဒီးသုးခိၣ်ဖိထိတၢ် ကၠီကၠါတဂၤ ဒီးဖိတရံ ဖိတရံတၢ်ကူစါ တဂၤ တဲဝဲဒၣ်နီၤ, ဒီးဖၣ်တရံ ကူနီၤ ပှၤဒူၣ်သုးခိၣ်လဲၤလဲၤလီၤ ဂီၤမီၢ်တကိးဒီပုၢ်ဝဲၢ်သ့ၣ် တမ့ၢ်အဆံးနီတဂၤဘၣ်. အဝဲသ့ၣ်လဲၤဝဲဒၣ်န့ၣ် ဖးဘူၣ်လၢ နေပြည်တော် န့ၣ် အတအိၣ်ဒီးတၢ်ဘၣ်ယိၣ်လၢပယီၤန့ၣ် ပယီၤပဒိၣ်ကကူၣ်သံကူၣ်ဆါအီၤလၢကျဲတဘိဘိန့ၣ် တယၤတဘၣ်ဘၣ်. ဘၣ်ဆၣ်ပှၤတဒူၣ်အံၤန့ၣ် ပယီၤမၤကျီတဘူၣ်က့ဘၣ် ဘၣ်မတၤဒ်လဲၣ် တရူးအိၣ်လၢအလီၢ်ခံစ့ၢ်ကီး ဒီးလၢအပူၤကွံာ်န့ၣ် အဝဲကိးထံၣ်လိာ်သးဒီးယိၤဒိၣ် မ့ၢ်ဂ့ၤ, ဝၤမ့ၢ်ဂ့ၤ ထံၣ်လိာ်သး လၢတၢ်ကတိၤသကိး တၢ်သူၣ်ထီၣ်ထံကီၢ်အသီ ပကိးမးလၢ federal political အတၢ်ပၢတၢ်ပြး မ့ၢ်တဲလိၤဒ်သိးကီၢ်အမဲရကၤန့ၣ် state တဘ့ၣ်တဘ့ၣ် รัฐแคลิฟอร์เนีย รัฐชิคาโก မတၤဒ်လဲၣ် အဝဲသ့ၣ်အိၣ်ဒီးတၢ်ပၢတၢ်ပြးလီၤအသး. ဘၣ်ဆၣ်လၢတၢ်ကစီၣ်ခါအံၤ တဲဝဲဒၣ်လၢတအၣ်န့ၣ် ဃ့သူၣ်ထီၣ်က့ၤဝဲအထံအကီၢ် ဃ့မၤထီၣ်ဝဲဒၣ်အကစၢ်တၢ်ပၢတၢ်ပြး ဒီးစံးဝဲဒၣ်လၢတမ့ၢ်လၢပအဲၣ်ဒိးထိၣ်လီၤဖးအသးဒီးပယီၤပဒိၣ်ဘၣ်. တၢ်အဲၣ်ဒိးထိၣ်သတြီၤတၢ်ဘျုးတၢ်ဖှိၣ် ပဲာ်ထံအီၣ်နီၤဒီးပၢပြးဒၣ်ဝဲဒၣ်အနီၢ်ကစၢ်ဒၣ်ဝဲ. မ့မ့ၢ်လၢပတဲမးတၢ်ကတိၤတဖျၢၣ်လၢ federal political တခါဒီး ဒီးပနၢ်ဟူဘၣ်လၢ KNU မၤဝဲဒၣ်ဃဲးဃဲးလံ ပှၤတဒူၣ်ဃုာ်ထီၣ်က့ၤနီၢ်ဆါလၢခံ အိၣ်ဒီးတၢ်ရဲၣ်တၢ်ကျဲၤတၢ်တိာ်ကျဲၤဃဲးဃဲးလံ မ့ၢ်ကလဲၤသးအပိၢ်ယဲလဲၣ် ကဟးထီၣ်အပိၢ်ယဲလဲၣ် မ့ၢ်ပယီၤ ပကတဲလၢကၠီၣ်တဲၣ်ကျိာ်န့ၣ် ဖးမးကၠံကၠဲဒ်ပျီ ပယီၤပဒိၣ်အိၣ်ဒီးတၢ်သူၣ်တီသးလိၤနီၢ်ကီၢ်ဧါ, လၢကိးထံၣ်ကိးအိၣ်ဖှိၣ်ဝဲဒၣ်ကလုာ်ဒူၣ်သ့ၣ်တဖၣ်အံၤ, တတုၤလၢကညီဒံးဘၣ်ခါ မ့ၢ်တုၤလၢအသ့ၣ်ညါဘၣ် ယကွၢ်ဘၣ်ယၤ ယလူၤဖးတၢ်ကစီၣ်ဃးဃ့ဒီး တုၤဒံးဘၣ်. အဝဲကကိးထံၣ်ဝဲ တၢ်ပလီၢ်ပဒီသးကဘၣ်အိၣ်ပှၤတဒူၣ်န့ၣ် နမၤကြီတလဲဝဲ ဘုၣ်နၤလၢကသံၣ်ယၤသ့, မၤနၤသ့တဘျုးမံၤ တဘျုးမံၤ, ကတိၤတၢ်သ့မး ပယီၤန့ၣ် လီၤလံၢ်တၢ်သ့မး, မ့မ့ၢ်အသးကိးပူၤခီဒီး တခွဲနွံဘ့ၣ်တလီၤစှၤနီတဘျီဘၣ်. အဃိသတးန့ၣ် တၢ်ကထံၣ်လိာ်သးဒီး PSLF ဒီး TNLA တၢ်တဘျီညါအံၤ မ့ၢ်ဝဲတၢ်ဟူးတၢ်ဂဲၤ အသီသံၣ်ဘှဲ တမ့ၢ်က့ဘၣ်နီၤ တၢ်ဟူးတၢ်ဂဲၤလီၤဆီအသီတခါ လၢပယီၤ အဲၣ်ဒိးဆဲးကျိး အဲၣ်ဒိးစွဲအသး join ဝဲဒၣ်ဒီးပှၤဖီၣ်စုကဝဲၤသ့ၣ်တဖၣ်ဒီး join ဝဲဒီး FPNCC အဝဲဒၣ်န့ၣ် committee တဖု လၢအကသူၣ်ထီၣ်ဝဲဒၣ်တၢ်ဘၣ်ဘျိးဘၣ်ဒါဒီးတၢ်မုာ်တၢ်ခုၣ်လၢကီၢ်ပယီၤပူၤန့ၣ်လီၤ. လၢတၢ်န့ၣ်အဃိသတးန့ၣ် BBC အတၢ်ကစီၣ်လၢကီၢ်ပယီၤတကပၤန့ၣ် ပာ်ဖျါထီၣ်ဝဲစ့ၢ်ကီး တဲဝဲဒၣ် ပှၤဖီၣ်စုကဝဲၤသ့ၣ်တဖၣ်န့ၣ် လၢဘူးဘူးတံၢ်တံၢ်ဒီး ပှၤလၢလဲၤအိၣ်သကိး ပယီၤသ့ၣ်တဖၣ်အံၤ တဲဝဲဒၣ်နီၤ, အဝဲဒၣ် စနၢၤ တဲဝဲဒၣ်နီၤ, တၢ်လၢစနၢၤဒီး ခီဖျိဃ့တီၣ်ထီၣ်ဃ့တပှၢ်တၢၢ်လီၤ, ဃ့ပၢလီၤပြးလီၤသးတပှၢ်တၢၢ်လီၤ. ဒီးအဝဲသ့ၣ်အၢၣ်လီၤတၢ်ဒီးပယီၤပဒိၣ်လၢတဲဝဲဒၣ် ပတအိၣ်ဒီးတၢ်ပာ်သူၣ်ပာ်သးလၢပကမၤလီၤဖးထံကီၢ်တမ့ၢ်ဘၣ်, ဒီးစံးဝဲဒၣ်ဒ်န့ၣ်. ပတအိၣ်ဒီးထံ, တၢ်ထံၣ်လၢပကထုးဖးဝံၤ တၢ်ပၢတၢ်ပြးလၢထံပူၤကီၢ်ပူၤဘၣ်, ပကခွဲးဖးဟီၣ်ခိၣ်န့ၣ် ထံကီၢ်န့ၣ် တမ့ၢ်ဘၣ်တဲဝဲဒၣ်, ဘၣ်ဆၣ်သနာ်က့လၢပခံပၤအံၤန့ၣ် ပယီၤမ့ၢ်ဂ့ၤ တအၤမ့ၢ်ဂ့ၤန့ၣ် ပကခါထီၣ်ခီၣ်ဒီးလဲၤဆူညါလၢပကသူၣ်ထီၣ်တၢ်မုာ်တၢ်ခုၣ် ဒီးတၢ်ပၢတၢ်ပြးလၢအကဲအဂီၤလီၤဆီဝဲဒၣ် လၢအမ့ၢ်ဝဲဒၣ် federal political န့ၣ်လီၤ. အဝဲဒၣ်န့ၣ် တၢ်ကစီၣ်န့ၣ် ကတိၤဝဲဒၣ်ဒ်န့ၣ်, အဃိသတးမ့ၢ်ဒ်လဲၣ်ဂ့ၤဒ်လီၤဂ့ၤဒုး ခိးကွၢ်ကွၢ်သုနီၤ. မ့ၢ်ဃ့ပၢပြးတၢ်ယါန့ၣ် တရူးဃီအိၣ်လၢတၢ်လီၢ်ခံဧါ, ဘၣ်တဘၣ်နတၢ်အါ တၢ်လီၢ်တၢ်ကျဲန့ၣ် ကဲထီၣ်တရူးတၢ်လၢာ်လံဧါ. အဃိသတးန့ၣ် မ့ၢ်န့ၢ်က့ၤတၢ်ပၢတၢ်ပြးလၢ special န့ၣ် အဝဲကတူၢ်လိာ်ဝဲဒၣ်တရူးအထံဖိကီၢ်ဖိလၢကဟဲနုာ်ဃီၤမၤတၢ်ဆါတၢ်ပှ့ၤဒီးဟဲအိၣ်ဖဲန့ၣ် စဲးလီၤအဂံၢ်ဖဲန့ၣ် ဒ်သိးအမၤဝဲဒၣ်လၢကီၢ်ကၠီၣ်တဲၣ်ပူၤလၢပှၤထီဒါအီၤ ခဲခဲအံၤ ကဲထီၣ်ဝဲဒၣ်အသးသ့န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲ.